Texas သိးကဲဒီးနီၤ, ပုၢ်ဒဲး, လဲၤလီၤသၢ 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 ပုၢ်ဒဲး, တနံၤညါ 27 သီနီၤ, 27 သီနလါဖဲ 2022 နီၤ, 2025 အီၤ, လဲၤလီၤသၢ ပုၢ်ဒဲး လဲၤလီၤသၢ, သုမံလံဧါသၢ, သုမံဆူၣ်လဲၣ်, မံဒံးဘၣ်, မ့ၢ်မံဒီးကွၢ်ဂ့ၤခဲအီၤကီးသၢနီၤ, ကွၢ်ဂ့ၤခဲမါကီးမတၤသၢ, ညါမ့ၢ်သုလဲၤလီၤဒုး ကိညၢ်ဝဲကဲ သုမ့ၢ်လဲၤလီၤခဲ, လဲၤလံ လဲၤလံ, ကွၢ်စၢ်ကွၢ်ဘျးမ့ၢ်ကနီသးကအိၣ်တဂၤဂၤဒံးဧါ, အိၣ်လီၤ အိၣ်လီၤ, လဲၤလီၤသၢ ပုၢ်ဒဲး 27 သီ, 2 လါ, 2025 နီၤ, ပကပျၢ်လီၤန့ၢ်သုတၢ်ကစီၣ်တဘ့ၣ်, တၢ်ကစဲးကစီး တၢ်ကစီၣ်အိၣ်လွံၢ်မံၤယဲၢ်မံၤဖိ တခါစဲးခါစဲး, တထီလၢကဲဆိယဲၢ်ဘၣ်နီၤ. ပကဆၢဂ့ၤဆၢဝါလိာ်သး လၢပှဲၤဒီးတၢ်သူၣ်ဖှံသးညီ, လၢပှဲၤဒီးယွၤတၢ်အဲၣ်တၢ်ကွံ, လၢပှဲၤဒီးယွၤတၢ်ဃူတၢ်ဖိး, ခဲလၢာ်ခဲဆ့, ပကဃုထံၣ်န့ၢ်အီၤဒီး ပကမၤလၢပှဲၤသကိးစၢၤတၢ်သ့ၣ်တဖၣ်န့ၣ်နီၤ. ပမ့ၢ်မၤလၢပှဲၤယွၤတၢ်အဲၣ်တၢ်ကွံဒီးယွၤတၢ်ဃူတၢ်ဖိးန့ၣ် တၢ်လၢပမိၣ်သ့ၣ်န့ၢ်သးလီန့ၣ် ကတုၤအိၣ်ပှၤခဲလၢာ်လီၤ ပုၢ်တဲနီၤ. ပအဲၣ်ဒိးဒုးသ့ၣ်ညါသုကန့ၣ်လီၤ. မၤယွၤအတၢ်မၤလၢတၢ်သူၣ်ပျံၤသးဖုးတက့ၢ် တဲဝဲဒၣ်နီၤ. လံာ်စီဆှံအိၣ်လီၤနီၤ, မၤယွၤအတၢ်မၤလၢတၢ်သူၣ်ပျံၤသးဖုးတက့ၢ် တဲဝဲနီၤ. အဃိန့ၣ် ပမ့ၢ်မၤအီၤသပှၢ်ပှၢ်ဒ်ဒီး ပကတုၤလၢပဖီတၢၣ်, ဒီးထံၣ်န့ၣ် ပကလဲၤလၢသုးက့လွံၢ်တၢ်ကစီၣ်တက့ၢ်မ့ၢ်နီၤ. ဖုဒုးတဃုကွၢ်လၢတၢ်ကစီၣ်ဘၣ်, ဒီးညါမီၤဆံၣ်သူးတၢ်ဂ့ၢ်ဝံၤလံဒီး ညါမီၤဆံၣ်သူးတၢ်ဂ့ၢ်န့ၣ် ကပာ်ထွဲတက့ၢ်, ကပာ်ထွဲတဘျုးမံၤညါနီၤ. သုးက့လွံၢ်တၢ်ကစီၣ်န့ၣ် ဘၣ်ဃးလၢတၢ်ဆဲပိမး ပှၤဆှၢန့ၢ်ဖုအါတက့ၢ်. ပှၤဆှၢဒုးအိၣ်တဘျုးဂၤညါညါ ပတဲတဂၤန့ၣ် ဝံၤလီၤတက့ၢ်ဖိလီၤ. တၢ်မ့ၢ်တၢ်ဒ်သိးသိးလီၤ ပှၤဆှၢတၢ်တဖၣ်န့ၣ် ပှၤသုးက့ဃုပၢ်တနီၤမး လၢအလဲၤလီၤလၢသုးက့လွံၢ် လဲၤမၤဘံဘူတၢ်လၢမးန့ၣ်, နီၢ်မူဂ့ၤန့ၣ် အပၢ်လီၤမးလၢပှၤကျါ, ပှၤသုးက့လွံၢ်ဆှၢထီၣ်တၢ်ကစီၣ်လီၤနီၤ. တမ့ၢ်လၢပဃၣ်ဃၢၤဆှၢဘၣ်, ပှၤသုးက့လွံၢ်လၢကီၢ်ပူၤတီတီလီၤ. တမ့ၢ်လၢပသုးက့လွံၢ်အအိၣ်လၢကီၢ်ချၢယဲၢ်ဘၣ်, ဆှၢပၠးပတၢ်ကစီၣ်သ့ၣ်တဖၣ်န့ၣ် တၢ်မ့ၢ်တၢ်တခါလၢအမၤဘၣ်ဒိထံဖိကီၢ်ဖိဖးဆါညါ, အသ့ၣ်ဝဲမုၢ်ကျိၤကွၢ်ဆဲးပံၣ်ဆဲးပိတဖၣ်န့ၣ်, ညါက့ဒုဒီး တဲဝဲလီၤ တၢ်ဖံးတၢ်မၤဒုဒီး ဘၣ်မၤလၢအဂ့ၤကတၢၢ်တဲဝဲ, တၢ်ဘၣ်ဒိဘၣ်ထံးဝဲမ့ၢ်ဆါတလၢဒု ပတူၢ်တကဲဘၣ် ထံဖိကီၢ်ဖိကမျၢၢ်ဒုတဲဝဲလီၤ. အဃိန့ၣ်ဒီး ပှၤကရၢမိၢ်ပှၢ်သ့ၣ်တဖၣ်န့ၣ်ဒီး ကရၢဆိကမိၣ်မး တၢ်သ့ၣ်တဖၣ်န့ၣ် တဲဝဲလၢကရၢမိၢ်ပှၢ်လီၤ. KTLA ဒုတတဲဝဲတၢ်နီတမံၤဘၣ်. KTLA တၢ်အဂ့ၤလီၤဒီး ညါအၢအိၣ်တနီၤယဲၢ်မး ဒ်သိးဖုဖုသုးက့ဃုဒုတၢ် သမၤကျဲဒီးမ့ၢ်ဧါ. အဃိန့ၣ် ပှၤလၢအဂ့ၤတဖၣ်လီၤ ပှၤတဲဒၣ်န့ၣ် တၢ်ဝဲန့ၣ်လီၤ ပဒုးသ့ၣ်ညါ မ့ၢ်တၢ်လၢအရ့ဒိၣ်တခါ ပကလဲၤဒီးလၢမီၤဆ့ၣ်သူးတၢ်ဂ့ၢ်, နီၢ်မီၤဆ့ၣ်သူးတၢ်ဂ့ၢ်ဒုးပှၤဆှၢအါမး, ဖုကွၢ်မးမုာ်တၢ်ခီဧါ, ဖုဒုးလီၤတဲာ်ပြဲးပြဲးယဲန့ၣ်ဘၣ်ဘျီ ဖုဆီၣ်လီၤကဒါက့ၤနီၤ, မၤဃုတကဲအါလၢ စ့လံမး မီၤဆ့ၣ်သူးတၢ်ဂ့ၢ်န့ၣ် တကတၢၢ်ဒုးတကတၢၢ်တဝံၤတတဲာ် ခဲလၢာ်ခဲဆ့အိၣ်ဒံးဒီဒူၣ်ဒီထၢန့ၣ်, ခိးကွၢ်သုလၢအကတၢၢ်သၢ, ညါမ့မ့ၢ်လၢဖုဂီၢ်န့ၣ် ဖုတဲသုဒီးခုၣ်လီၤလံမး တကပၤ, ခုၣ်လီၤဖးဒိၣ်လံ. ယၤက့ၤဒုးအတၢ်ကစီၣ်န့ၣ်ဟဲဒၣ် လၢတၢ်ဖီၣ်လီၤစုတပယီၤအအိၣ်ဒၣ်ခဲအံၤန့ၣ် လၢတၢ်မၤသကိးအပူၤန့ၣ် အဖျါထီၣ်အိၣ်ဒၣ်, ပှၤဆှၢန့ၢ်ဖုဒၣ်, ပကတဲသုကန့ၣ်က့လီၤ အိၣ်ဒၣ် တသီၣ်တဲာ်ဒံးဘၣ်, ငဲကမၤဘၣ်စၢၤဒၣ်ဝဲဃီ ပှၤကညီတဂၤဒီး လၢဒိးန့ၢ်ဘၣ်တၢ်သိၣ်တဘျီလံဒီး မ့ၢ်တဝဲကၠီၤဒုဒံးဝဲဘၣ်ဃီဒုဒီး ခါလၢကဲဆူညါဒုဒီးဝဲကဘၣ်လၢ ဖုဒု ဖုတတဲအါတၢ် ဒိၣ်ဒိၣ်မုၢ်မုၢ်ဘၣ် ဖုတဲလၢညါဘျဲလံဒီး အဃိန့ၣ်ညါဝဲ ပသးကညီၤဘၣ်အီၤက့ၤ ပမ့ၢ်ထံၣ်အီၤဘၣ်တၢ်ကီတၢ်ခဲတပှၢ်တၢၢ်ဃီဒုဒီး ပမၢသန့ၤထီၣ်သး လၢတၢ်ထံၣ်တၢ်တီကစၢ်, ဝဲဒုပမၤစၢၤအီၤတသ့ဘၣ်. ပတဲလီၤဒီး ပတၢ်အဲၣ်တၢ်ကွံဒုအိၣ် ပတၢ်သးကညီၤအိၣ်ဒီးအီၤလီၤ. တၢ်အိၣ်ဒီးပတၢ်သးကညီၤအိၣ်ဘၣ် ပတဲအီၤတကနၣ်ဝဲနီတခဲနီတခီဒီး နနၤယၤယၤဒီးပတဲအီၤတကနၣ်ဒီး အဃိန့ၣ် ဘၣ်ဝဲလၢတၢ်ထံတၢ်တီကစၢ်န့ၣ် ကဘၣ်သိၣ်ဝဲအီၤန့ၣ်တခါခါန့ၣ် ကွၢ်လၢအကျဲလဲၣ် နမ့ၢ်တဘှီဂ့ၤဝဲဘၣ်ဃီဒုဒီး မုၢ်နံၤမုၢ်သီလၢကဟဲဆူညါဃီဒုဒီး အဝဲနနၤယၤယၤဒီး ယဘၣ်ဘှီတၢ်မ့ၢ်ဧါ. ဘှီယနဘၣ်ဘှီလၢကလံၤ နဘှီဘၣ်မ့ၢ်ဧါ. နကလဲၤဝဲတကးတကးကယီကယီနီၤ ဖုတဲနီၤ, ပကလဲၤဒီးဆူညါဃီတကဲးဒီး ဘၣ်ဃးလၢ တၢ်ကိးတၢ်ခွဲး, ဘၣ်ဃးလၢတၢ်ကိးတၢ်ခွဲး ထံလီၢ်ကီၢ်ပူၤ ဖဲလဲၣ်ဖဲလဲၣ်ဂ့ၤဂ့ၤ, ကီၢ်ဖဲလဲၣ်ဖဲလဲၣ်ဖဲလဲၣ်ဂ့ၤဂ့ၤန့ၣ် ဖဲတၢ်ဒုးတၢ်ယၤအဆၢကတီၢ်အံၤဒုး တၢ်ကိးတၢ်ခွဲးဒုး ကဘၣ်အိၣ်လီၤ တဒိၣ်တဆံး, လၢအလီၢ်ဒီးအလီၢ် လၢအကျဲဒီးအကျဲ, ဖုအဲၣ်ဒိးဒုးသ့ၣ်ညါသုကလီၤ. တၢ်ကိးတၢ်ခွဲးမ့ၢ်တအိၣ်ဘၣ်ဒုး မ့ၢ်တၢ်တခါ တၢ်ကီတၢ်ခဲဖးဒိၣ်တမံၤ လၢသုးမုၢ်သံၣ်ဘိအဂီၢ်ဒုးနီၤ, တၢ်နကခိးလၢ တၢ်ဆီၣ်ထွဲ တၢ်ဟ့ၣ်ဂံၢ်ဘါဒုးတတုၤထီၣ်ထီၣ်ဘးဘၣ် ဖုတဲ, ထံဖိကီၢ်ဖိကမျၢၢ်ညါကတၢ်လိၤက့ဒီး ဖုတဲဒၣ် မ့ၢ်ဧါ. သုးမုၢ်သံၣ်ဘိညါက့ အလိၤက့ဒီး ခိၣ်နၢ်ညါက့, မ့ၢ်တၢ်ဒ်သိးသိးလီၤအဃိန့ၣ် ဘၣ်ခွဲး ဖုတဲမ့ၢ်တခွဲးဘၣ်တသ့ဘၣ်. အဃိန့ၣ် သုးမုၢ်သံၣ်ဘိခိၣ်နၢ်ညါက့ဒီး တဘျီတခီၣ်ဒီးဘၣ်တူၢ်ဝဲလီၤ ထံဖိကီၢ်ဖိတဲမ့ၢ်ဧါ. အဃိန့ၣ် မ့ၢ်တၢ်ဒ်သိးသိးလီၤတဲဂီၤ, ထံဖိကီၢ်ဖိသုမ့ၢ်တဲန့ၣ် ပှၤကတူၢ်လီၤ. မ့မ့ၢ်ဖုဖုသုးက့ဃုတခါတအိၣ်ဘၣ်, 24 နၣ်ရံၣ်တီၢ်ပူၤန့ၣ်ပြးလီၤ, တူၢ်ထီဘိလီၤမ့ၢ်ဧါ. ပအဲၣ်ဒိးတဲပၠးသုကလီၤ. တၢ်ကိးတၢ်ခွဲးမ့ၢ်တအိၣ်နီတမံၤမံၤဘၣ်ဒီး ခါဆူညါဒီး ကမ့ၢ်တၢ်ဂ့ၢ်ကီ ပိာ်ထွဲထီၣ်သးခံဒီး ပတဲသုတၢ်အိၣ်ကတဲာ်ကတီၤသးမး တၢ်သ့ၣ်တဖၣ်န့ၣ်, ယဆိကမိၣ်ဒီး အိၣ်တဲညါက့သုတနုာ်လၢသုနၢ်ပူၤအါဘၣ်. မ့ၢ်ဖုဒုးဖုတၢ်ဆိကမိၣ်ဒီး ဘၣ်ဆၣ် အိၣ်လၢတၢ်တဲဒီးတဲလီၤ, မၤတဘၣ်ဘၣ်. ညါပတဲဒုး ပတဲလၢတၢ်မ့ၢ်တၢ်တီလီၤ, ပတဲလၢတမံၤတပှၢ်လီၤ. ဘၣ်အိၣ်ကတီၤသးဒီးဘၣ်ဟ့ၣ်ဂံၢ်ဘါလိာ်သး ပအဲၣ်ဒိးတဲသုလီၤ. တၢ်ဖံးတၢ်မၤန့ၣ် တၢ်ကိၢ်တၢ်ဂီၤလၢပခီၣ် 2025 ပူၤဒုဒီး ပတဲဝံၤတဲက့ၤလီၤ. ဖဲမဟါတဟါတဘ့ၣ်ခံဘ့ၣ်ဒီးပတဲလီၤ. ပတၢ်ဝံတၢ်ယိးလၢအဃၢန့ၣ် တၢ်လၢအလီၤပျံၤခါန့ၣ် အိၣ်ပာ်စၢၤလၢပထဲတလၢာ်ပူၤလံ ပတဲသု တၢ်တခါန့ၣ်လီၤ. ဖုတတဲပၠးသုဘၣ်. တၢ်လီၢ်မ့ၢ်အိၣ်လၢပတဲဒီးပတဲ, အလီၢ်မ့ၢ်တအိၣ်လၢပတဘၣ်တဲဘၣ်ဒီး ပတဘၣ်တဲယံာ်ဘၣ် ဖုတဲမဲာ်ညါ ပဃ့ဝံသးစူၤသုလီၤ. တၢ်တခါန့ၣ်မ့ၢ်ပိာ်ဖးအီၤဒီး မ့ၢ်ပထံဖိကီၢ်ဖိကနာ်, မ့ၢ်ပသုးမုၢ်သံၣ်ဘိပခိၣ်ပနၢ်ကနာ်ဒုဒီး ကနာ်ဒီးကွၢ် ဖုတဲတၢ်တထံၣ်န့ၣ်ဒုနီၤ. အဲၣ်ဒိးတဲပၠးသု တၢ်ဂ့ၢ်ဝဲန့ၣ်လီၤ. ဘၣ်ဃး ဘၣ်ဃးလၢတၢ်ကစီၣ်မဟါဂီၤတဘ့ၣ် မ့ၢ် ကလဲၣ်နၤပှၤတဂၤန့ၣ် မံၤယဖးဘျီဘျီတဘၣ်ဘျီတဘၣ်, မ့မ့ၢ်တၢ်တဂၤန့ၣ်ဃီ ဘၣ်ဃးလၢသမံးထိ, ပှၤတဲပျးသမံးထိ, တၢ်သမံးထိဒီး ပှၤဖးယံၤဖးထၢလံဒီး မၤသကိးတၢ် ပမ့ၢ်ဒၣ်တၢ်ပခိၣ်ပနၢ်လီၤ. ဘၣ်ဆၣ်နာ်က့ အသးဒုးပှၢ်လံ, သးပှၢ်လံဒုးသူအီၤသ့လၢၤဘၣ်, ယၤပ့ညါပ့, ဟ့ၣ်ကူၣ်ဟ့ၣ်ဖးဒုးသ့လၢတၢ်လီၢ်ခံ, ကျဲလၢအဘၣ်, ကျဲမ့ၢ်တဘၣ်ဘၣ်ဒုး ကျိးဝဲယ့ၢ်ဆူလဲၣ်, ယအဲၣ်ဒိးတဲသု, ကန့ၣ်လီၤ. ညါက့အဝဲတဲတၢ်ဒုး အါတက့ၢ်မ့ၢ်လၢတဘၣ်ဘၣ်လီၤ. ပမ့ၢ်ဘၣ်ကွၢ်လၢထံရူၢ်ကီၢ်သဲးဒ်သိးအတဲဝဲန့ၣ်ဘၣ်ယလီၤ. ဒိးသန့ၤထီၣ်သးလၢတၢ်ဒုးတၢ်ယၤ ထံရူၢ်ကီၢ်သဲး, ကျိၣ်စ့ ကျိၣ်စ့တအိၣ်ဘၣ် နမၤထံရူၢ်ကီၢ်သဲးတသ့ယဲၢ်ဘၣ်. ကျိၣ်စ့မ့ၢ်တအိၣ်ဘၣ်ဒီးမၤတဂ့ၤသၢ, ပအဲၣ်ဒိးတဲ, ထံရူၢ်ကီၢ်သဲး, ကျိၣ်စ့မ့ၢ်တအိၣ်ဘၣ်ဒီး မ့ၢ်ဝဲနညါန့ၣ်, ဒ်သိးနကျိၣ်စ့ကအိၣ် နကဘၣ်မၤထီၣ်လၢလီကစါ, ဘၣ်ဆါအီၣ်လၢပှၤကူပှၤကညီဒုးမ့ၢ်အိၣ်လဲၣ် နဘၣ်ဃုကျဲ, ဘၣ်ထွဲသးဒီး မီၤဆ့ၣ်သူးတၢ်ဂ့ၢ်မီၤတၢ်သ့ၣ်တဖၣ်န့ၣ်, ကျိၣ်မ့ၢ်တအိၣ်စ့မ့ၢ်တအိၣ်မၤတဂ့ၤသၢ, ပှၤမၤနံၣ် 70 80 လါကထိလါကယၤလံဒီး ပှၤသကိၣ်ကူအီၣ်ပှၤကူပှၤကညီ ပှၤတအိးထီၣ်လီကစါယိၣ်မတၤယိၣ်ဒီး လီၤက့ၤလၢ ဘၣ်အံၤဃီ နကမၤထီၣ်ဒ်န့ၣ်ဒုးကျိးဝဲလဲၣ်. အဝဲန့ၣ်ယအဲၣ်ဒိးတဲဟူက့ၤတက့ၢ် တၢ်ဂ့ၢ်ခါတဘၣ်ဘၣ်. ပမ့ၢ်ကျိး ပမ့ၢ်နၢ်ပၢၢ်တၢ်ဒီး ပဃုကဘၣ်ဝဲကလဲၣ် ကျိၣ်ဖိစ့ဖိ, ဂၤစဲးဂၤစဲး, မ့ၢ်အဲၣ်ဒိးလၢအါဒုဒီး နဘၣ်ဃုသကိး နဘၣ်ထီၣ်လီၤဖိခိၣ်ဒီး ဟ့ၣ်ကူၣ်ဟ့ၣ်ဖးဒီး ကျဲကအိၣ်ဝဲကလဲၣ်. နကဒုးထံဒုးကီၢ်ဒီး နထံနကီၢ်တဘ့ၣ်နကဒုးအီၤန့ၣ်မ့ၢ် နဆိကမိၣ်ကွၢ်မး, နတၢ်မုၢ်လၢ်ကွၢ်ကအိၣ်တမတၤဒုတမံၤလဲၣ်. ပကဘၣ်သ့ၣ်ညါဝဲယဲၢ်တၢ်တခါဒီးတခါ, ပကဒုးကလီန့ၢ်ဟီၣ်ခိၣ်တလဲၤလဲၤဒုးကဲဧါ, ဒုးကဲဘၣ်ယဲၢ်, သုကဘၣ်ဆိကမိၣ်ဝဲ နကမၤပှဲၤတဂၤလၢထၢၣ်ပူၤ တဂၤလၢထၢၣ်ပူၤ တဂၤကွဲးဖိ တဂၤကွဲးဖိ, ပယီၤမ့ၢ်မၤနဖိနမါခံဒီး နကတူၢ်ဆါ, မ့ၢ်ဘၣ်နၤဒီးတူၢ် မ့ၢ်ဘၣ်ယၤဒီးတူၢ် နမၤဒ်န့ၣ်, နစ့မ့ၢ်အိၣ်အါအါညါက့ နဘၣ်တူၢ်ဒီးတၢ်ပယီၤတကလုာ်မ့ၢ်ဧါ, သုကဟံးထီၣ်တၢ်ပၢၢ်ဆၢမုၢ်ဝဲန့ၣ်ဒုးကျိးဝဲလဲၣ်. စ့အိၣ်ဒီဒူၣ်ညါနမၤဘၣ်ဘၣ် ပယီၤမ့ၢ်မၤနၤ မ့ၢ်ဧါ, ပယီၤမၤညါမၤတဘၣ်ဘၣ်. ကတဲဝဲဝံသးစူၤ ဝံသးစူၤ, ဝံတဘျီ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 အံၤ ပယီၤမၤတဘျီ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 ကျိးဘၣ်. အဃိန့ၣ်တၢ်သ့ၣ်တဖၣ်န့ၣ် ခိၣ်နၢ်လၢအတဲတၢ် ကျၢပူၤကျၢစၢၤဘၣ်တဖၣ်န့ၣ် မၤဃုာ်တဂ့ၤ, ညါက့ပအဲၣ်ဒိးတဲသုကန့ၣ်လီၤ. ဖိဒံဖိသၣ်ဒိၣ်လၢခံသ့ၣ်တဖၣ်အံၤဒီး သုတကြၢးကွၢ်လိတဂ့ၤ, ဟးဃုကနၣ်န့ၢ်အီၤလၢတၢ်စံၣ်စိၤတဲစိၤလၢအတၢ်နီၢ်ကီၢ်သ့ၣ်တဖၣ်န့ၣ်, ဒ်သိးလၢအပူၤကွံာ် တမ့ၢ်ယံာ်တဘၣ် ပယီၤယၤတၢ်ဆီၣ်သံမၤနၢၤပှၤနီၤ, ဒုၣ်ဒါလဲၤဖိဒံဖိသၣ်ကွံာ်ထီၣ်ဝဲလၢတၢ်ဖီခိၣ် ဒီထီၣ်ဝဲဒီးဘီကနၣ်လီၤတဲာ်ဆဲးဒီးဘီဒီးသံ, ဖုတဲ, ပယီၤနမၤနၤဝဲန့ၣ် ဖးဆါညါ ပမ့ၢ်ဆိကမိၣ်န့ၣ် ဖုတဲ, ပှၤမုၢ်ပှၢ်ဒၢမတၤန့ၣ် ယီၢ်ဝဲလၢဆၢၣ်ပူၤ ယီၢ်ဖျိးထီၣ်ဝဲဖိ ဖုတဲ, သုဆိကမိၣ်ကွၢ်နီၤ, တၢ်သ့ၣ်တဖၣ်န့ၣ် ဖိဒံဖိသၣ်လၢခံတဖၣ်ဒုးတထံၣ်ဘၣ်ဝဲဘၣ်, ကနၢ်ဟူဘၣ်ဝဲလီၤ. အညါက့ဘၣ်ဆၣ်သနာ်က့ တမ့ၢ်တၢ်ယံၤဘၣ် ဖဲပစိၤအံၤလီၤ ဖုတဲတၢ်သ့ၣ်တဖၣ်အံၤ, ဖဲဖုမတၤသ့ၣ်စိၤလီၤ, ဖုချုးန့ၢ်ဒံးတၢ်သ့ၣ်တဖၣ်န့ၣ်, ပအဲၣ်ဒိးတဲသု, ကမါဒီတဖျၢၣ် ဘၣ်ခူၣ်လၢစုလီၤ ဖုတဲဃဲၤတဖၣ်ကွၢ်တဖၣ်ဝးမးဝး, လိၣ်ကလိၣ်ကကဲထီၣ်ကမါတဖျၢၣ်ဘၣ်ဖးနးညါ, ပယီၤမၢအီၤပှၤလၢညါ, အဃိန့ၣ်ဒီး မ့ၢ်ပပၢၢ်ဆၢက့ၤပယီၤလၢတၢ်ဂ့ၢ်ဝဲလဲၣ်န့ၣ်လီၤနီၤ, ပတဲယပဖိပလံၤ ဒိၣ်ထီၣ်က့ၤခဲတဖၣ်, ပှၤနံၣ် 20 ဒီး 30 သ့ၣ်တဖၣ်န့ၣ်နီၤ, မ့ၢ်တၢ်ကီတၢ်ခဲတခါလၢပဂီၢ်ဖးဒိၣ်ညါ အဃိန့ၣ် မ့ၢ်ပဂုာ်ကျဲးစၢးတၢ်လၢသ့ၣ်တဖၣ်န့ၣ်လီၤ. တၢ်သ့ၣ်တဖၣ်န့ၣ်န့ၣ် ပမ့ၢ်တမၤလီၤမၢ်ဖဲပစိၤဘၣ်န့ၣ်, လီၤဂ့ၤလၢသုစိၤသုဖိစိၤလံၤစိၤန့ၣ် မ့ၢ်တၢ်လၢ ဖးအၢဖးသီတခါညါ သုကဘၣ်ကွၢ်ဆၢၣ်မဲာ်ပယီၤန့ၣ်, အဃိန့ၣ် ပကဂုာ်ကျဲးစၢးမၤလီၤမၢ်ဖဲ ပစိၤအံၤမး ပအဲၣ်ဒိးတဲသု, အဃိန့ၣ် ပအဲၣ်ဒိးလၢသုကအိၣ်ကတဲာ်ကတီၤသး ပတဲသု ဘၣ်ဆၣ်သနာ်က့န့ၣ် ခါလၢကဲဆူညါအံၤ တၢ်ကီတၢ်ခဲဒုး ပကဘၣ်မၤထီၣ်တဒိၣ်တဆံးပူၤတဲ, လၢအကျဲဒၣ်ကပိၤ တခါဒီးတခါလၢတနၢၣ်နီၤ, တမ့ၢ်လၢတၢ်မၤဆူၣ်မၤစီၤဘၣ်ညါက့န့ၣ်, ကဘၣ်အိၣ်ဒီးအဂ့ၢ်အကျိၤဒီးအမုၢ်လံၤမုၢ်ပှၢ်တခါခါမး ပအဲၣ်ဒိးတဲသု, အဝဲန့ၣ်ကမ့ၢ်တၢ်ဘျုးတၢ်ဖှိၣ်တခါ, ပမ့ၢ်တဲတလဲၤလဲၤဒုးကကဒုးကျိာ်ဘၣ် ပတဲဒီး အိၣ်ထဲတဲဒီး ခီၣ်တလဲၤဒုးတကျိာ်ဘၣ်, နမ့ၢ်တဲဒၣ်ခီၣ်ကဘၣ်လဲၤ ခီၣ်ကဘၣ်ဟိးယံာ်မး ပတဲနီၤ မ့ၢ်ဧါ, တၢ်နာ်ဒီးကဘၣ်အိၣ်ဒီးတၢ်မၤတၢ်တဲဒီး ကဘၣ်အိၣ်ဒီး တၢ်လဲၤတၢ်က့ၤယံာ်မ့ၢ်ဧါ, တဲယိယိလီၤကစၢ်တမၤအိၣ်ဃိဃိဒုးကျိာ်ယံာ်ဘၣ် ပတဲမ့ၢ်ဧါ, ယအဲၣ်ဒိးတဲပျးသု, အဃိန့ၣ်ဒီးအိၣ်ပာ်သူၣ်ပာ်သးလဲၤလီၤဒီး လဲၤလီၤတဂၤခံဂၤဘျီကဲကဲလံ, လဲၤမ့ၢ်အါဒီးပတဲ အိၣ်ဒီးအါဘျီစှၤဘျီသုတၢ်အံၤ, ဖးယံာ်မၤအါထီၣ်က့ၤလၢခံနီၤ. လၢတၢ်ခဲလၢာ်ပူၤဒီး ပကဘၣ်သ့ၣ်နီၣ်ယွၤလီၤနီၤ. ပမ့ၢ်သ့ၣ်ညါယွၤန့ၣ် တၢ်ကီတၢ်ခဲ တၢ်ကိၢ်တၢ်ဂီၤ တၢ်ဘၣ်ယိၣ်ဘၣ်ဘှီန့ၣ် ပကပူၤအီၤနီၢ်ကီၢ်လီၤ ပတဲ. ပမ့ၢ်တဲပလီၢ်ပလီၢ်န့ၣ် တၢ်ကီတၢ်ခဲ တၢ်ကိၢ်တၢ်ဂီၤဘၣ် တၢ်ဟဲအိၣ်ဒီးလၢပကျါ တၢ်ပာ်ဃုာ်ဒီးပှၤဒီး အဃိန့ၣ် ပမ့ၢ်အိၣ်ဒီးတၢ်ထုကဖၣ်ဒီး ပကပူၤအီၤနီၢ်ကီၢ်လီၤမး တၢ်သ့ၣ်တဖၣ်န့ၣ်. ပမ့ၢ်တအိၣ်ဒီးတၢ်ထုကဖၣ်ဒီး တကျိၤဘၣ်ပတဲ. အဃိန့ၣ် ပကဘၣ်အိၣ်ဒီးတၢ်ထုကဖၣ် ပတဲသု. မၤယွၤအတၢ်မၤလၢတၢ်သူၣ်ပျံၤသးဖုးတက့ၢ်နီၤ, လံာ်စီဆှံတဲဘၣ်လီၤ. အဝဲန့ၣ် စံးထီၣ်ပတြၢၤ စံးထီၣ်ပတြၢၤ အဆၢဒိၣ် 1 ဆၢဖိ 11 န့ၣ် ပတဲသုဖးဝဲအိၣ်လီၤ. အိၣ်အါမး တၢ်လံာ်စီဆှံပူၤနီၤ, မ့ၢ်တၢ်မ့ၢ်တၢ်တီလီၤ ပအဲၣ်ဒိးတဲသု. ဝံၤကဒီးဘၣ်ဃးဒီးလၢတြိပတဲ တြိဒုးအါမး ခဲပယီၤဟဲထီၣ်ကၠီၤဝဲ အခိၣ် 70, 80, 1000 ဘၣ် 2000 ဘၣ် သဲတဘၣ် ပတဲအါမး ဘၣ်ဆၣ်သနာ်က့ တမ့ၢ်လၢတၢ်လီၤပျံၤလၢပဂီၢ်ဘၣ် ပတဲ ဒ်သိးပတဲသုကဘီယူၤလၢညါန့ၣ် မၤထီၣ်ဒီးဝဲလၢတြိခါ မ့ၢ်ပကဘၣ်မၤဒ်လဲၣ်န့ၣ် ခဲအံၤ ဘၣ်ဆိကမိၣ်က့ၤ ပတဲ ညါတမ့ၢ်တၢ်ပျံၤတၢ်ဖုးဘၣ် ယတဲသုန့ၣ် အိၣ်ဒီးတၢ်ထုကဖၣ် လၢတၢ်ခဲလၢာ်ပူၤ ပဝဲပှၤကူဖိပှၤကညီဖိတဖၣ်အံၤ ခါလၢကဆူညါန့ၣ် ပတဲသုဒီး တ့သုဟံၣ်သုဃီလၢ သိးမုၢ်သိးပျါဒံးတဂ့ၤ, မၤသုဟံၣ်ခိၣ်ဝါတၢ်ဟးဝၢ်တဂ့ၤ, တဘၣ်သူၣ်ထီၣ်တၢ်သူၣ်ဖှံသးညီအလီၢ်အကျိၤကွၢ်အါဂီၢ်ဂီၢ်ဒံးဘၣ် ဆၢကတီၢ်ခဲခါခဲအံၤ တၢ်ကိၢ်တၢ်ဂီၤတၢ်ဒုးတၢ်ယၤဆၢကတီၢ် သုဂုာ်တ့ဟံၣ်ဂုာ်တ့ဖီ အဘျုးအိၣ်မတၤလဲၣ်, သုဆိကမိၣ်ဝဲ, အံၤတနီၤနီၤဟးကိးဆါဟီၣ်ခိၣ်ပျၢ်လီၤပၠးလၢလဲၤပူၤ, ဟးကိးဆါဟံၣ်ပျၢ်လီၤပၠးလၢလဲၤပူၤ, လဲၤန့ၢ်ဟီၣ်ခိၣ်တဖၣ်ဒံးဖဲလဲၣ် အအါဂီၢ်ဂီၢ်ဘၣ်ဘၣ်န့ၣ်, ဝဲဖီခိၣ်တအိၣ်မး ပမ့ၢ်ဆိကမိၣ်ဃဲးဃဲး, မ့ၢ်မတၤတဂၤလဲၣ်ဟ့ၣ်လီၤလဲၣ်. ဟီၣ်ခိၣ်ပှၤတတ့ဝဲလၢ ပဝဲနၤနၤယၤယၤ ပဘၣ်ဟးဆါအီၤ ဒ်သိးပ့မုၢ်န့ၣ် တမ့ၢ်ဘၣ်. မ့ၢ်သ့မ့ၢ်ဘၣ်နဘၣ်ဟ့ၣ်ကလီလီၤသးလီၤ. ယနခးဆါအီၤဘျီ, လဲၤကါကွဲးန့ၢ်မီၢ်လီၤအံၤခိၣ်န့ၣ်, စီၤသံၣ်ခိၣ်နၤ လဲၤကါကွဲးန့ၢ်ခဲလၢာ် ဟးဆါအီၤတကွဲးတကွဲး, သုတပံသုတကၠီၣ် တမ့ၢ်တၢ်အဘၣ်ဘၣ်တၢ်တဖၣ်န့ၣ်. အဘၣ်ယတဲန့ၣ် ပတဲ, အိၣ်ဒီဒူၣ်ဒီထၢ, နာ်က့န့ၣ် ဘၣ်ဃးလၢတြိမတၤသ့ၣ်တဖၣ်န့ၣ် ပတဲတၢ်ဂ့ၢ်ကီဒိၣ်ဒိၣ်ဘၣ်ယၤက့ဘၣ် ယဆိကမိၣ်န့ၣ် ပတူၢ်အီၤကသ့လီၤမး ပတူၢ်အီၤကဘၣ်လီၤ ပတဲ. အဃိန့ၣ်ဒီး ထံဖိကီၢ်ဖိကမျၢၢ်သ့ၣ်တဖၣ်န့ၣ် သုကဘၣ်အိၣ်တဒံၣ်အိၣ်တဒၢအီၤဒီး အိၣ်အီၤလၢတၢ်ကူၣ်သ့, သုတဘၣ်ဟးအိၣ်လၢသုဟံၣ်ခိၣ်သိးပျါဖီလာ်ဒံးမး ပတဲ. တၢ်မ့ၢ်သီသဲးထီၣ်ဒီး သုမၤတၢ်ဘံၣ်တၢ်လၢ တဒၢလီၢ်က့ၤမတၤပူၤသုလီၤ. သုကဘၣ်အိၣ်ဒီးတၢ်သုကဘၣ်အိၣ်ဒီးတၢ်စူၢ်တၢ်နာ်မး ပတဲ. သုမ့ၢ်အိၣ်ဒီးတၢ်စူၢ်တၢ်နာ်န့ၣ် အတၢၢ်လီၤညါက့ၤဒီးတဘၣ်သုဘၣ်. အမ့ၢ်အယဲသုန့ၣ် သုကဘၣ်သ့ၣ်ညါအီၤက့ၤ ပတဲတၢ်သ့ၣ်တဖၣ်န့ၣ် ကဘီယူၤမ့ၢ်အီၤသုအကိးထီၣ်မိၢ်ပၢ်ဧၢ မိၢ်ပၢ်ဧၢ ကစၢ်လူၤကစၢ်ကျီ, ကဘီယူၤမ့ၢ်ထဲဘၣ် သုဖျိးတကျါဒၣ် သုမၤတကျါဒၣ်, ယကန့ၣ်ဒုးကဲထီၣ်ဝဲယ့ၣ်ၡူးလဲၣ်ဖုတဲ, ပအဲၣ်ဒိးတဲပၠးသု, အဃိန့ၣ် ကိးဂၤကိးဂၤဒီး ဟ့ၣ်ဂံၢ်ဟ့ၣ်ဘါလိာ်သး ဟ့ၣ်ကူၣ်ဟ့ၣ်ဖးလိာ်သး ကျဲလၢအဂ့ၤ မ့ၢ်တၢ်ဒုးသ့ၣ်ညါဘၣ်သုတၢ်သ့ၣ်တဖၣ်န့ၣ်လီၤ. တၢ်ဒုးတၢ်ယၤဒုး အိၣ်ထီၣ်လံခဲ အိၣ်ထီၣ်လံ ပပြဲပပြဲဖုတဲ, ပပြဲညါက့ၤ တၢ်ဂ့ၢ်ကီတအိၣ်ဘၣ်တၢ်တခါန့ၣ် တအိၣ်လၢထံဖိကီၢ်ဖိကမျၢၢ်စုပူၤဘၣ်နီၤ, အိၣ်လၢသုးမုၢ်သံၣ်ဘိခိၣ်နၢ်သ့ၣ်တဖၣ်စုပူၤလီၤ. ဒီးယတဲသုဒီးမၤကီးဒီး ခိၣ်နၢ်တဂၤနဃုထၢထီၣ်ဝံၤ နပာ်လီၤအပူၤဝဲဘၣ်န့ၣ် မၤဝဲဘၣ်, မၤဝဲဘၣ် သုဆိကမိၣ်ဝဲ, သုဘၣ်ဟ့ၣ်စုကွၢ်မဲာ်အီၤဒီး သုဘၣ်ဟ့ၣ်ဂံၢ်ဟ့ၣ်ဘါအီၤ မ့ၢ်ဧါ. ယကန့ၣ်လီၤ ယအဲၣ်ဒိးတဲသု တဂၤလၢအကျိာ် တဂၤလၢအတနၢ်မၤလၢအဂ့ၤကတၢၢ်မ့ၢ်ဧါ. ဝၣ်တဘိတတဲာ်ထံပှၤကညီအါဂၤဒီးဝံၤတၢ်မံၤလီၤဖုတဲ ပကမၤလၢလီၤလူလီၤဘျၢၣ်ဒုးမၤန့ၢ်ဝဲလဲၣ် ဖုတဲမ့ၢ်ဧါ. ကဲထီၣ်ပှၤကညီတၢ်နီၢ်ခိသးသမူတဘၣ်လုၢ်အီၣ်လုၢ်အီက့ဒီး က့ဒုးဃုညီဝဲသး, တၢ်ဟ့ၣ်လီၤပှၤစိၤဒီး, ပျ့ၢ်စိၤဒီး, ဒီးကုဒီးခီၣ်ဒီးမဲာ်တၢ်မဲာ်ချံ, ဒီးကူဒီးဒူဒီးနၢ်ခဲလၢာ်ဒီးနဃုဘၣ်ဒီးက့, တၢ်မ့ၢ်နကဃုလၢပှၤအဂီၢ်ဒီးနဃုန့ၢ်ဧါ. မ့ၢ်ဧါ, နဃုအါဂီၢ်နဃုဘၣ်ဧါ. နကစၢ်ဂီၢ်ဖဲနလဲၤက့ၤက့ၤဒ်ဒီးနဃုကဘၣ်ဝဲကလဲၣ်. ပဃုလၢသးဂီၢ်အါဂီၢ်နဃုဘၣ်ဝဲလဲၣ်. တၢ်သ့ၣ်တဖၣ်န့ၣ် ပကဘၣ်ဆိကမိၣ်အီၤယပတဲမ့ၢ်ညါ. အဃိန့ၣ် ဂၤစ့ဂၤစ့န့ၣ်ဃုအီၤ တၢ်ဖံးတၢ်မၤတခါလၢပမူဒါမ့ၢ်အိၣ်ဒီးပမၤအီၤမး, ပမူဒါမ့ၢ်အိၣ်အီၤ လီၤတံၢ်လီၤဆဲးတုၤလီၤတလီၤန့ၣ် မၤအီၤမ့ၢ်မူနီၤ. မ်ပသုတမၤဝံၤတၢ်မံၤဒံးမး, ပှၤတနီၤနီၤန့ၣ်မၤဝံၤတၢ်မံၤလီၤမး. ယကန့ၣ်ဒီး တမ့ၢ်လၢတၢ်ကဲဘျုးအိၣ်ယဲဘၣ်. အါယအဲၣ်နၤ, အါယပာ်ကဲနၤ, ယဟ့ၣ်ဂံၢ်ဟ့ၣ်ဘါနၤ တုၤလၢဝဲဒၣ်တုၤလၢပှၤဝဲကၠီဒုအီၤဘျီဒီး အဝဲမၤဝံၤက့ၤတၢ်မံၤဒီး မၤက့ၤလၢကစၢ်ဂီၢ်ဃီ, တကျိၤဘၣ်တၢ်သ့ၣ်တဖၣ်န့ၣ်, အိၣ်လီၤပှၤကန့ၣ် ယထံၣ်အိၣ်ဒီဒူၣ်လီၤယဲ, ယကွၢ်တမုာ်ဘၣ်, ယတဲစ့စ့လီၤဝဲ ယကန့ၣ် ယကွၢ်တမုာ်ဘၣ်ယဲ. လၢပတၢ်ပၢၢ်ဆၢကျါယၤအိၣ်ပှၤဒ်န့ၣ်သ့ၣ်တဖၣ်န့ၣ် အါမိၣ်သးကဲသး ကန့ၣ်ကန့ၣ်, တုၤလၢပှၤမၢပှၢ်မၤအီၣ်မၤ, မၤဒုးမၤဝဲဘၣ်တနီၤနီၤ မၤဝဲဘၣ်တမၤဝဲဘၣ်, မၤပူၤခိၣ်ပူၤခီၣ်ဝဲယၤန့ၣ် မၤအါလၢကစၢ်အဂီၢ် အကွဲးအိၣ်ဒီးအကွဲးအိၣ်လီၤထံၣ်ဝဲဒီး ယကန့ၣ် အတဘၣ်ဘၣ်တၢ်သ့ၣ်တဖၣ်န့ၣ် နမ့မ့ၢ်နမၢခးပယီၤဘၣ်ကသ့ၣ်တခးဝဲတဘူၣ်ဘၣ်ဂီၢ်တဖၣ်န့ၣ်, အမ့ၢ်လီၤ. ယအဲၣ်ဒိးတဲဘၣ်သု ပှၤကညီကန့ၣ်အိၣ်အါမး, ကီၢ်ပူၤကီၢ်ချၢအိၣ်ခဲလၢာ်လီၤ. ဝံၤဒီး ဘၣ်ဃးလၢ တၢ်ဃူတၢ်ဖိး ဘၣ်ဃးလၢခိၣ်နၢ် သုသံကွၢ်သ့ၣ်တဖၣ်န့ၣ်, ယဲဒုး ယတဲသုတဘၣ်ဒိၣ်ဒိၣ်ယဲဘၣ်တၢ်တဖၣ်န့ၣ်, သုသံကွၢ်တၢ်ဒုးအိၣ်အါမးတၢ်တဖၣ်န့ၣ် ယကွဲးနီၣ်ဃာ်အိၣ်လီၤအံၤ, ယကွၢ်လီၤလီၤသုသံကွၢ်ယၤတၢ်တဖၣ်န့ၣ်, ယမၤ ယနၢ်တပၢၢ်ခဲလၢာ်ယဘၣ်ခိၣ်နၢ်တဖၣ်အံၤ ဆီသုးခိၣ်နၢ်ဒ်အံၤ, မၤတဘၣ်ယဲဘၣ်. ညါက့ဒုဒီး ယဆိကမိၣ်ဒုဒီး တမ့ၢ်တၢ်ဂ့ၢ်ကီယဲဘၣ်ခါလၢခဲဆူညါဒုနီၤ, ပမ့ၢ်ကွၢ်လၢတၢ်အိၣ်သးဒီးဆၢကတီၢ်ခံခါခဲဒုဒီး ကဘၣ်ဂီၢ်ထီၣ်လီၤ ယဆိကမိၣ်ဒုခါလၢခဲဆူညါ, ကဘၣ်ဂီၢ်အါကတီၢ်လီၤ. ညါဖိလံၤမ့ၢ်အိၣ်ဒီးတၢ်အဲၣ်တၢ်ကွံတၢ်ဃူတၢ်ဖိးန့ၣ်, မိၢ်ပၢ်ညါက့တမ့ၢ်တၢ်ဂ့ၢ်ကီယဲဘၣ်. ယဲဒုးယအဲၣ်ဒိးတဲသုကန့ၣ်လီၤ. အလိၣ်ဒိၣ်တၢ်လၢဖိလံၤလီၤ. ပှၤထံၣ်လၢခိၣ်နၢ် ထံၣ်လၢဖိလံၤလီၤ. အလိၣ်ဒိၣ်တၢ်လၢဖိလံၤညါ, မ့ၢ်တၢ်လၢအလိၣ်ဖးဒိၣ်ညါက့ၤ ဖိလံၤညါတမၤကျဲဒီး ခိၣ်နၢ်ညါက့ၤမၤကဘၣ်ဧါ, သုမၤဘၣ်, ယအဲၣ်ဒိးတဲသု, ကွၢ်နဒံၣ်နဖိန့ၣ်, နဖိတမၤကျဲဘၣ်လၢကဲကၠီၤ နတဲညါက့ၤ နမၤတၢ်တဘၣ်ဘၣ် နကဲခိၣ်နၢ်မဲာ်ညါ နမၤတၢ်တဘၣ်ယဲၢ်ဘၣ်. နကတဲဒီးနပၢ်န့ၣ်တဂ့ၤဒီး, မ့ၢ်ဧါ, နပၢ်န့ၣ်တဂ့ၤဘၣ်ဒီး, နမိၢ်အီၣ်မ့ၢ်ဂ့ၤဧါ, နကဘၣ်ဆိကမိၣ်ယဲၢ်မ့ၢ်ဧါ. တၢ်ဆိကမိၣ်တၢ်နီတမံၤမံၤဒီးအံၤ, မ့ၢ်ဧါ. နီၢ်နီၢ်ပၢ်အီၤဒုဂ့ၤ, နီၢ်နီၢ်န့ၣ်မိၢ်အီၤဂ့ၤ, လဲၤယူတပံၢ်တခီပၤဒၣ် ပကတဲဝဲကျီၢ်သ့ပျဲးအိၣ်တကလုာ်မး, ယန့ၣ်နမၤဘၣ်တၢ်ကီမး, အဃိန့ၣ် ယတဲသုဃုထံၣ်အီၤ တၢ်မ့ၢ်တၢ်တီ, ဃုထံၣ်အီၤတၢ်နီၢ်ကီၢ်မး, တၢ်တိစၢၤတၢ်မၤစၢၤတၢ်ဟ့ၣ်ဂံၢ်ဘါန့ၣ် ကွၢ်အီၤ တၢ်သ့ၣ်တဖၣ်န့ၣ် ဒ်သိးယတဲသုလၢအပူၤကွံာ်န့ၣ်, မ့ၢ်ဧါ, တၢ်လၢပကြၢးနီၤဖးပဲာ်ဖးအီၤန့ၣ် ပနီၤဖးပဲာ်ဖးအီၤ, အအံၤဒ်သိး သုးခိၣ်ကျၢၢ်ခံဖုဘီန့ၣ် သုတဲညါမျိုးမျိုးကလုာ်လုာ်, တုၤလၢအကတၢၢ်ကတၢၢ်ဒီး တမ့ၢ်တၢ်နီတမံၤက့ဘၣ်, ပတထံၣ်မးလီၤတိၢ်လီၤဆီနီတမံၤလဲၣ်. တထံၣ်လၢမဲာ်လၢန မ့မ့ၢ်ဟီၣ်ခိၣ်ကပ့ၤဒုးအိၣ်ဒီဒူၣ်, မ့ၢ်လဲၤန့ၢ်န့ၢ်ဝဲပလဲၤတဲတဘၣ်ယဲၢ်ဘၣ်. ဆိကမိၣ်မ့ၢ်ကစၢ်ယွၤဟ့ၣ်လီၤအီၤဃီဧါ, ယဆိကမိၣ်ဒုး အိၣ်လီၤ. မ့မ့ၢ်ဟီၣ်ခိၣ်ဒုး ယတဲလိၤလိၤလီၤ, မ့ၢ်တၢ်ခါကဒုး ယတထံၣ်တၢ်နီတမံၤဘၣ်. ဟီၣ်ခိၣ်ဒုး ယလဲၤန့ၢ်ဘၣ်, ယလဲၤန့ၢ်ဘၣ်အိၣ်ဒီဒူၣ်ဒီးတၢ်, ယအဲၣ်ဒိးတဲပၠးသုကန့ၣ်လီၤ. ဝံၤဒီးလၢအတၢ်ပိၢ်တၢ်တဲဖီခိၣ် အတၢ်ဟ့ၣ်ကူၣ်ဟ့ၣ်ပာ်ဖီခိၣ်ဒီး ကျဲဒၣ်တလိၤဘၣ်န့ၣ် ကအိၣ်ဘၣ်ယၤက့ၤတဒိၣ်တဆံးတဘျီတခီၣ်ဒီး မ့ၢ်ခဲလၢာ်ခဲဆ့အီၤဒုးတဲတဘၣ်ယဘၣ်. ဘၣ်ဆၣ်သနာ်က့ ကွၢ်လၢသုးက့လွံၢ်တၢ်ဂ့ၢ်န့ၣ်ဒုး ကဘျးစဲဒီးတက့ၢ်မ့ၢ်မး တၢ်ဂ့ၢ်သ့ၣ်တဖၣ်န့ၣ် ပမ့ၢ်တဲန့ၣ်လီၤမး. ယဆိကမိၣ်သ့ၣ်ဝဲမ့ၢ်တဲဝဲန့ၣ်လီၤ. လၢကဂ့ၤထီၣ်ဂ့ၤလၢချ့ချ့န့ၣ် အညီကက့ၤလီၤသ့ၣ်ဝဲမ့ၢ် အသ့ၣ်ဝဲတတဲဘၣ်. အသ့ၣ်ဝဲညါကယူတကၢတၢ်န့ၣ် ကအိၣ်ဘၣ်ယၤကျဲတဘိ မ့ၢ်ကအိၣ်ကလဲၣ်န့ၣ် ယနၢ်တပၢပိာ်ထွဲခံက့ဘၣ်. မၤဝဲဒီးမၤဝဲတသ့က့ဘၣ်. သုမ့ၢ်စံးထီၣ်ပတြၢၤအီၤ ဘၣ်ဆၣ်သနာ်က့ အမၤတၢ်တသ့ဘၣ်ဝဲ, ယဲဒုးယထံၣ်လၢအမၤတၢ်တသ့ဘၣ်လီၤ. ကပၢထံပၢကီၢ် ကကဲထီၣ်ကီၢ်ခိၣ်ကီၢ်နၢ်ထီၣ်ဝဲတသ့ အမၤဝဲတဘၣ်ဘၣ်. မၤဝဲမ့ၢ်ဘၣ်န့ၣ် အဘၣ်ဖးယံာ်လံ. တဘျုးနံၣ်လံဒီး တၢ်အံၤ ခီမ့ၢ်အဝဲကဲထီၣ် ပှၤလၢအဘၣ်မူဘၣ်ဒါ တၢ်ဟ့ၣ်ကူၣ်ပာ်ခဲလၢာ်ခဲလၢာ်န့ၣ် ပူတွဲဒီးကိးဘျီဒဲးလီၤဒီး မ့ၢ်ဧါ, ပှၤပာ်လုၢ်ပာ်ပှ့ၤအီၤလၢမၤဝဲတဘၣ်ဘၣ်, မၤဝဲမ့ၢ်ဘၣ်ဒီးမၤဝဲဘၣ်လံ. အိၣ်ယံာ်ယံာ်လၢကမၤအါထီၣ်ပြဿနာလီၤ ယဆိကမိၣ်န့ၣ်, သုမ့ၢ်တနာ်သုကွၢ်ကွၢ်ကွၢ်. ညါက့ မ့မ့ၢ်ပဝဲပ KTLA ဒုးပတဲသုလီၤ မၤပှၤတဂ့ၤ မ့ၢ်ဧါ, သုတဘၣ်မၤဆိပှၤဘၣ်. အိၣ်လၢသုကျိၤသုကျါဒီး ဖဲးအီၣ်သံၣ်ဖဲးအီၣ်ဃၢၤဒီးမၤပာ်အီၤ လၢလၢလီၢ်လီၢ်ဒီးဝံၤလီၤ မ့ၢ်ဧါ. သုပတဘၣ်ဟးဃ့အီၣ်ပှၤတၢ်တဂ့ၤဒီး ကတဲာ်ကတီၤသးမ့ၢ်ကနၤဒီးဝံၤလီၤ. မုၢ်တနံၤပှၤအီၣ်အိၣ်နီၣ်သိပှၤဒီး ဖးနး ပျီလီၤသး KTLA သ့ၣ်တဖၣ်န့ၣ် ပအဲၣ်ဒိးတဲကန့ၣ်လီၤ ဝဲဒုးပတတဲဂုၤဂၤဘၣ်. တုၤလၢမူခိၣ်စူၤသူၣ်လီၤလီဖျး နဘုမၤဖိတအိၣ်ဘၣ်ဒီး နဘုချံတအိၣ်ဘၣ်ဒီးဖးနး ပဝဲဒုးပတကိၢ်ဘၣ်. ဝဲဒုးတတဲလီၤ. ဂီၤထီၣ်ဒီးဂီၤလီၤလီၤ ဝဲဒုးတပှၢ်ပှၢ်ဒီး ဂီၤထီၣ်ဂီၤလီၤ, နၤထံၣ်ယၤထံၣ်လီၤ ဝဲဒုးတဲစ့စ့လီၤ. ဒုၣ်ဒါဒုးဘၣ်မၤဒီးတဘံၣ်ကဆီဃာ် ဝဲဒုးပတဲစ့စ့လီၤ. ပတပာ်အချံသၣ်ဘၣ်. ဒုၣ်ဒါလီၤ ပတတဲလၢပယီၤ ပတဲလၢပယီၤဒီးတၢ်ပယီၤ အိၣ်ဝဲ